ဟဲတုၤ Charlie ဟဲလၢ Lotus မး, ပကါဖးလီၤလၢ 7-Eleven မး, မ့ၢ်လၢနဘၣ်ဟဲက့ၤ U-turn ယံၤအဃိဒီး နဘၣ်ဟဲက့ၤတရံးလၢနလိၣ်န့ၣ်အဃိဒီး, ဖးလီၤဘျီန့ၣ် 7-Eleven ခံဖျၢၣ်ဘျီ, ပဟဲလၢခီၣ်ဒ့ခါန့ၣ် exercise လၢ Mae Sot Highway ကပၤနီၤ တမူတကိးနီၤ, တဟါညါအံၤန့ၣ်ကဲဝဲဒၣ် ယကဒုးအီၣ်ဝဲသ့ၣ် မူကထါတစဲးဖိမး, ယကလဲၤအီၣ်ပှ့ၤဒီး, ယကလဲၤအီၣ်ပှ့ၤဆိန့ၣ်, အဝဲကဲဒၣ် ဟါညါဖးလီၤကွဲနီၤ မူကီးနီၤ, လၢ Facebook အစ့နုာ်လီၤမးနီၤ Facebook အစ့နုာ်, Facebook ဒ်အီၣ်ဘၣ်တအိၣ်ဘၣ် YouTube ဘျီဒ်ဘၣ်ဒိတၢ်ပှၤ, ဘၣ်ဒိ, Facebook န့ၣ်အီၤလၢမူကထါတပှဲၤလီၤနီၤ, မ့ၢ်တဲ Lotus နီၤ Lotus, မ့ၢ်လၢပဒဲးကပၤ အဝဲ Lotus အိၣ်လီၤမူကီးအဃိဒီး တလိၣ်လၢဘၣ်လဲၤလၢ Makro ဖးယံၤဘၣ် ဖဲမဲာ်ပာ်ပူၤဖဲလီၤမး, ဟဲတုၤမူကထါတစဲးဖိနီၤ, တမူတကိးယၤ, မၤပလဲၤဟံးအီၣ်ထီၣ်ညၣ်တစဲးဖိလီၤမး, ထီၣ်ညၣ်ဂၤန့ၣ်, နပှ့ၤတၢ်ချၢန့ၣ် နဟဲက့ၤသိးယၤတမုာ်ဘၣ်မး နဆှီတမုာ်, မ့ၢ်, ဟးတူတူဝဲ Facebook ဘျီ အီၣ်ဘၣ်ထီၣ်ညၣ်တလိၣ်ဒီး, နကိးညါန့ၣ် something is better than nothing မးနီၤ, အဃိသတးတဟါညါ ဖးဒံးသးပှၤခံဂၤပဟးလၢကါကျဲပူၤ, ဘၣ်အံၤလၢကါကတဲာ်ဘၣ်, နကဲ, နကဲဖဲအံၤန့ၣ်, ဂုၤလီၤလီၤခံကဲဘၣ်, အအိၣ်ဒီးထွံၣ်အ့ၣ်တလိၣ်မး ဆိယကမၢယီၤထွံၣ်အ့ၣ်ဒီး ဆိကဖျဲးဆီၣ်ကဒံကဒါကမၢယီၤထွံၣ်အ့ၣ်အီၤဒီး, တမူတကိးနီၤ မ့ၣ်အူလၢဃိးပီၢ် 30 ပကလဲၤလီၤလၢညါ 7-Eleven ပူၤမး, မ့ၢ် Facebook ဒီးန့ၣ်အီၤကမူကထါ, တလိၣ်ခံလိၣ်ဒီး လီၤမ့ၣ်အူလဲဝံၤလီၤမး, ဘၣ်ဒိဆါလၢ YouTube ကဟးဂီၤ မ့မ့ၢ် YouTube ဒ်အဝဲ, မ့ၣ်အူလဲမၤတကးဘၣ် တမူတကိးန့ၣ်အါတဲာ်, ကဲတမူတကိးနီၤ အဝဲယဖိဒိၣ်ခွါလီၤနီၤ မၤတၢ်မၤလၢကါသိစဲးဖဲနီၤ လၢခံသုမ့ၢ်ဟဲဘိသိ အဝဲ ဖးကိၣ်ဒီးပှၤအဒ့ဖိမး, သုမ့ၢ်ဟဲဘိသိ သုဟဲဘိသိစဲးဖဲန့ၣ်လီၤ, စဲးခါအဝဲဘိသိ, မဲာ်ပာ်ပူၤဖဲန့ၣ် ပကက့ၤလီၤဘဲကျိးန့ၣ် သိစဲးဒိၣ်ကတၢၢ်ဒီးလီၤ, လၢညါအမံၤလၢ Esso မး, ခဲအံၤဒီးဆီတလဲအမံၤလၢမတၤလဲၣ် ဘၣ်ဆၣ် ဘၣ်ဆၣ်, ဘိသိန့ၣ်ဒီးထံၣ်ကနၤလီၤ ကဲ ပှၤမုၢ်ပှၤမၤကဲဒီးမ့ၣ်အူလံနီၤ အဝဲ ပကကးအီၣ်တၢ်ညၣ်တစဲးတမှဲလီၤမး တမူတကိးနီၤ ဖီမ့ၤဒ်ဆိသးအီၣ်လိာ်ကွဲဒီး, ပလဲၤလီၤမ့ၣ်အူလဲဝံၤဒံးမး လီၤမ့ၣ်အူလဲန့ၣ် ပှၤမ့ၢ်လဲၤလီၤ 7-Eleven ဝဲ, ဃိးပီၢ် 30 န့ၣ် မၤထီၣ်ဒၣ် 10 ဖဲခဲ ဃိးပီၢ် 40 ဟံးဝဲလဲတစဲး, ဟံးဝဲလဲ 10, နကစၢ်မ့ၢ်လီၤန့ၣ် မ့ၢ်အဲၣ်ဒိး scan ဖဲန့ၣ်လီၤမး, နကတၢ်လဲၤတ့မ့ၢ်ဝဲဒၣ်ခါန့ၣ်မး အဝဲ Facebook န့ၣ် ပန့ၢ်အီၤကထီၣ်ညၣ်တစဲးဖိ, ပကကးထီၣ်ညၣ်တစဲးဖိဒီး ဘိလီၤဘၣ်ကါသိတစဲးဒီး ဟ့ၣ်လီၤကမ့ၣ်အူလဲတခါလီၤဝံၤ, မ့မ့ၢ်တၢ်ဂၤဒ်ကျဲနီတမံၤဘၣ်, တဒ်သိး YouTube ဘၣ် မ့မ့ၢ် YouTube ဒ်ပှၤတကိးတဲနၤ, ပှၤမၤဝဲဒ်သိး ပှၤမၤ YouTube မံၤဒိၣ်သးဒိတဲန့ၣ်လီၤ တစဲးဖိပှ့ၤကဘီယူၤလီၤတဲသ့နဟါ, ပှၤသးန့ၣ်မံၤဒိၣ်မး, What is that? Oh, cake? ယဖိသၣ်ကအီဘၣ်ခိၣ်ခိၣ်လၢ်လီၤမး အီဘၣ်ခိၣ်, ကစၢ်သးခု, တၢ်ဒိးအီၣ်နီတစဲးဘၣ် ပှၤဖိသၣ်မ့ၢ်ဝဲ နမၤအီၣ်ဝဲအူဒၣ်မးမးခဲလီၤမး, ဝဲဒီးလၢကသူ, နမ့ၢ်ကိးဒီးစူစူလီၤဒီး ဒီနံၤဒီနံၤလီၤဒီး, ကဲ ဝဲဂီၤဘံၣ်စဲးလီၤခါန့ၣ်စဲးနီၤ တၢ်ဒိးယဲလီၤမး မူကီးမ့ၢ်, လၢတဲဝဲဒၣ်, အိၣ်တၢ်ကြၢးသးအဃိသတးန့ၣ်, ဒီးပကအီၣ်မ့ၤလၢဟါခီလီၤအဂီၢ် အီၣ်မ့ၤတဝံၤလီၤမး, ပကမၤအီၣ်တၢ်ခါတစဲးတဝံၤလီၤ အီၣ်လီၤဝံၤနီၤ, မူကထါခွါလံ ဖါထူက့ၤအိၣ်လံ ဖါထူသးတမုာ်ဘၣ်မး, ဖါထူသးတမုာ်မိၢ်သူဘၣ်မး, မိၢ်သူဒၣ်ဝဲဟဲဆ့ၣ်နီၤလၢပှၤကျါယံၤ, မိၢ်သူအံၤ, မိၢ်သူဒၣ်ဒၢ, မိၢ်သူဘၣ်ဒုးအီၣ်နၤဒိနၢ်ကနၤလီၤနီၤ မိၢ်သူလံ, မိၢ်ဒ်, မ့ၢ်က့ၤဟံးလီၤလံ, ကွံာ်ကီးန့ၣ် တဲကဲတမူတကိးဝဲ တဲတမှဲးနီၤ, အ့စ့လီၤ, ယဖိသဒါဆ့ၣ်နီၤန့ၣ် ဒီးဆ့ကၤဆ့ဘၣ်န့ၣ်, ကးလီၤယဲလီၤမး, ဘဲလီၤမး, တမၤလိာ်, လီၤတိၢ်လီၤဆီတနီတမံၤဘၣ်, နမ့ၢ်စံၣ်ဟံးလၢ, မၤလၢလီၢ်လံၤကိးန့ၣ်မး, အိၣ်လံဒီး, အိၣ်လၢတူၢ်ယဲၢ်န့ၣ်, တမိၢ်ဒံးဘၣ် အိၣ်လၢတူၢ်ယဲၢ်, ဟဲက့ၤပှ့ၤဖဲတကိးဒံး, ဘဲကတၢၢ်လီၤတခါလီၤမး ပာ်လံပာ် ပာ်ကမၤဒ်လံပာ်, ကဲကဲကဲ အဝဲ, ပကတၢ်ခါန့ၣ်လီၤ, ခဲကံ, နဆိဝဲဒၣ်အီၤပာ်ဒီး, ချ့ဂၤလဲၣ်, ကဲတကိးခါစဲးခါစဲးပအီၣ်လီၤ, ယါလီၤ, နဲ, ကၠီမ့ၢ်တပျဲယၤ, ယါလီၤ, ဝၤဖးထူတဒု ဒီးမိၢ်တဒု, ဟီဒ်ဝံၤဧါ, ဝံၤနီၤ, တကိးသးခါန့ၣ်မးဘၣ်, တကိးသးကသူမဲာ်လီၤ, ခီဒ်ကဘၣ်န့ၣ်, ပာ်သုပာ်လၢတခါသး, ပာ်ဖဲတမံၤညါ, ခီထီၣ်ညါတကိးသးယံၤဒီး, လၢ ယနၤ, ယစ့လီၤ, ယဖိသဒါဂၤလီၤ ဆ့ၣ်နီၤ နူၢ်ဖျါလၢမိၢ်ထံၣ်ဒီးန့ၣ်ဆ့ကၤစဲး, ပှၤ Facebook မၤတၢ်သ့ယံၤနီၤ လၢကျိာ်လီၤဝဲနီၤ, ပှၤမ့မ့ၢ်လၢ YouTube တၢ်မ့ၢ်ထးဂီၤဒီး အီၣ်ဖးန့ၢ်နီၤဝဲနီၤ, ဝဲလၢ ဟးဒိၣ်ဒိၣ်ကွၢ်ကွၢ် ဒိၣ်ဒိၣ်ကွၢ်ကွၢ်, လၢခံဘၣ်ဒီး သုတူၢ်ဖိန့ၣ် တူၢ်လၢန့ၢ်အီၤက့ယံၤနီၤဝဲနီၤ, တူၢ်ပစၢ်လၢ ကွၢ်ပှၤစၢ်လၢနံၤလီၤ ဟးကူၣ်ငါ ဟးကူၣ်ငါယဲပ့ၤအီၤလီၤဝဲဒ်နီၤ, မၤသံအိၣ်ဆီမုၢ်ဂ့ၤနီၤလီၤဝဲဒ်နီၤ, မ့ၢ်နတပံၢ်ဝဲ, ဖိသၣ်ခါသံအိၣ်ဆီက့ၤ, တၢ်ဂၤအံၤဒ် တလူလီၤဝဲဒ်ဖိသၣ်ခါတချုး, လီၤဝဲဒ်ဖိသၣ်ခါနမ့ၢ်အီၣ်ထွံၣ်အံၤအီၣ်လီၤဝဲ, တန့ၢ်ဘၣ်ကွၢ်, တလီၤဆီဒၣ်ဖါတံၢ်ဆၣ်လံၤဘၣ် ဘူးကယီၤထွံၣ်အံၤမုၢ်ဂ့ၤ, မ့ၢ်သံအိၣ်ဆီဘၣ်ဘူး, ဝ့ၢ်ဝဲမးမးဒီး, ကနၤဒီး ပျၢ်လီၤ အီၣ် ပှၤမၤဃီန့ၣ်ဖါထူ တၢ်အီၣ်တခါခါလၢန့ၣ်ခါယဲ ဖါထူတဲဝဲဒၣ် အ့န့ၣ်လီၤမိၢ်သူဒံး မိၢ်သူဒၣ်ဒၢခဲဒၣ် ပှၤပူလူကူထီၣ်ဒီး, ပှၤလၢဖိသၣ်ခိၣ်သးခံကဘၣ်ထံကမီၤ သံထီဘိအိၣ်လၢတၢ်ကစီၣ်န့ၣ်, တၢ်နၤတမူတကိးနၤဝဲနီၤ, ခုၣ်ထီၣ်ဘျုးဘျုးလီၤမး အ့စ့လီၤမး ဘဲလီၤမး, ဒ်လီၤ family ဝဲနီၤ, ကဲတမံၤသ့ၣ်ကဲထီၣ်တၢ်အဲၣ်ယံၤလီၤ, ကဲကဲကဲနီၤ မူတကိးနီၤ, အဝဲ ဘျီတခီၣ်ဖး comment လိာ်သးလၢ Facebook ဒီး အကမူကမၣ်မ့ၢ်အိၣ်ဒီးပျၢ်လီၤတၢ်ကမၣ်ယံၤနီၤ တမူတကိးနီၤ, အဝဲ Facebook လၢပှၤလၢအဂၤ သ့လီၤလၢ စူၢ်လၢအစ့န့ၣ်ထီၣ်ဒိၣ်ဝဲ နကဲဝဲတၢ်ဘျၢအိၣ်အါမး, ဟးဂီၤညီယၤန့ၣ် စ့စှၤလၢ Facebook န့ၣ်, မၤလၢ YouTube ဝဲတၢ်ဘျၢဒိၣ်ဒံးတမူတကိး, ယဲ YouTube ဟးဂီၤလၢခံဘျီဒ်အဃိသတးန့ၣ်, ယလံလၢတဘူၣ်အါလၢၤဘၣ်, လၢညါ YouTube အိၣ်ဒံးခါပှၤမၤသး မ့ၢ်သ့န့ၣ် တဘၣ်ဟံးဘၣ်တၢ်ဂီၤမူတဂ့ၤတမူတကိး, ကစၢ် create မး ကစၢ် create အဂ့ၤကတၢၢ်, ပှၤနကွၢ်လၢဆၣ်လံၤမ့ၢ်အီၣ်တၢ်န့ၣ် ဖိသၣ်မ့ၢ်ကွၢ်စူၣ်ဘျီဃီန့ၣ်ဝဲ, လၢလံာ်ဖိမိၢ်န့ၣ်ဝဲန့ၣ်, နနီၢ်နီၤ, ဆၣ်လံၤကွၢ်လဲၣ် နနီၢ်န့ၣ်, ဆၣ်လံၤအမါမးတဂၤဃီန့ၣ် ဟဲကွၢ်န့ၣ်, နအီၣ်ယၤတနီၤ, ဝါ, ကနၤန့ၣ်, ဝံၤသံ မိၢ်သူ, မိၢ်သူ, ယကဲယထံၣ်မး, ယကဲယထံၣ်န့ၣ်, နဟူဧါန့ၣ်, ကဲလၢယကဲယထံၣ်န့ၣ်, မ့ၢ်အိၣ်, မ့ၢ်ခါမ့ၢ်ကၠီ မ့ၢ်ကၠီဝံၤလီၤ, ပြးလီၤ, OK, စဲးစဲးလီၤ, တကဲမ့ၢ်အီၣ်, တၢ်နၤလံ, ဒဲးဒံးဒဲးဖိဝံၤပူၤတခါခီ တဲလၢ family န့ၣ် တၢ်မူဒ်လီၤမး, ဒီးယမါသးဘိကကးတၢ်တအီၣ်ဘၣ် ယဝၤကဒုးအီၣ်ထီၣ်ညါတလိၣ် ခုဘျုးဘျုးလီၤလံ, ဝၤထးဝဲ မ့ၢ်ယဖဲဝၤဒုးအီၣ်တၢ်, ဝၤအဲၣ်လီၤ, ဝၤတအဲၣ်သ့ဝဲလဲၣ်, တၢ်မါအိၣ်တဂၤဒီး, ဝၤ, အဲၣ်လံတဂၤအံၤ တဂၤကဲဒၣ်ဆၣ်လံၤအမါန့ၣ်မးတဂၤ, ပပၢ်အိၣ်ခံဂၤလၢာ်လီၤ ယဟးတဲကျီတဂ့ၤ Africa, လီၤဒ်သးပၢ်မါအိၣ်တဂၤလၢ Africa တဝဲဒၣ်, မၤပ့ၤဝဲလဲၣ်, အိၣ်လၢ Africa တဂၤဒီး, ကနး ကနးတမူတကိး, ကဲ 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 အဝဲဒၣ်တဟးဂီၤဒ်ဝံၤလီၤလံ ဟဲဝဲကးလီၤလံ စံၣ်နီၣ်အီၣ်ဝံၤလံ, ဒၣ်တိၢ်အီၣ်ဝံၤဒံးမး, ကနးလီၤတမူတကိးနီၤ, တၢ်မူကဲလီၤမး ထီၣ်ဘျီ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 , တလါညါဟီဒီး ပှၤသးဘၣ်ဒိဖးဒိၣ်ညါလၢ YouTube channel မးတခါဒီးဟးဂီၤဝံၤမး, မ့မ့ၢ်ဖါတံၢ်ဆါလံၤ အဝဲ YouTube channel အိၣ် subscribe အိၣ်ဒီဒူၣ်, တဟူးတဂဲၤလၢၤဘၣ်စ့လၢ်ဝဲ, ပၢ်ဝဲဒ်န့ၣ်, ယဲဒၣ် YouTube channel မးတခါ ပှၤလီၤမၢ် လီၤမၢ်မ့ၢ်လီၤမၢ်လၢမဲာ်ညါတလါ ဟဲလီၤမၢ်လီၢ်ခံတလါဒီး ဘၣ်လၢမီၤကၠီၤထူလၢ အတလါပှၤ view ဖးန့ၣ်တကိး ပဝဲ ဂီၤခီနကွၢ် dollar ဟဲသံးဒီးညါသး တကဒိၣ်တကဒိၣ်, ဘျီသးဒ်ပဝဲ သးဘၣ်ဒိတံၢ်နၤလၢ်လၢ် ပှၤဝံၤဒၣ်လံလၢတဟါဂီၤနီၤ နကွၢ်လီၤကၢအံၤလီၤ လၢအဖျၢၣ်ဒီးန့ၣ် နဃိနဃ့ နအီၣ်တစိၤသးကဲအံၤလီၤတခါ, ပှၤမုၢ်ပှၤတဒၢးလၢခံလီၤမး, ယမါသးဘိတၢ်မၤတၢ်ဆူၣ်တၢ်ဖိအါဒၣ်, ဘၣ်မၤဒိးဒိးလီၤဖိလၢကစၢ်အီၤလၢခံတဂၤ, ကနၣ်လီၤ, ဘၣ်ဆိၣ်ဂ့ၤဝဲတဲဒၣ်, ပဲပဲဘၣ်ဆိၣ်ဂ့ၤနၤ ပှၤမၤစီၤကံဒံထါညါတဒၢးတပှၢ်နၤက့ဒီး, ကံန့ၣ်တၢ်ဆိန့ၣ်ပှၤ, ကူငဲၤကူငဲၤန့ၣ် တသီၣ်တသဲဘၣ်န့ၣ် အဝဲ ကဒံကဒါလၢတပဲာ် ကဒံကဒါလၢတပဲာ်, ကနၣ်လံကဲတၢ်ဘျုးနီၤ တမူတကိး, ကံဖးန့ၣ်နီၤ ကံနီၤ, ကနၣ်လီၤ, စီၤမဲာ်ဒိၣ်မူနီၤ, စီၤမဲာ်ဒိၣ်မူနီၤ.